ဂီၤလၢအဂ့ၤနီၤ, ဟါလၢအဂ့ၤ, နံၤလၢအဂ့ၤ နၤလၢအဂ့ၤ ကိးဒံကိးဒဲးနီၤ, ယပှၤကလုာ်ကညီဖိ ခိၣ်နၢ်သိၣ်ဒူတံၤသကိးနီၤ, ဒီပုၢ်ဝဲၢ်မုၣ်ခွါလီၢ်ယံၤလီၢ်ဘူးခဲလၢာ်နီၤ, မ်သုကဘၣ်ဘျုးဘၣ်ဆိၣ်ဂ့ၤလၢတၢ်သံတၢ်တီကစၢ်ယွၤနီၤ, မ်တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်မ့ၢ်တၢ်တီကအိၣ်ဒီးယပှၤကလုာ်ကညီဖိခဲလၢာ်တက့ၢ်နီၤ. အီစလါစးအံၤကဝီၤဒံးအဖျၢၣ်ဖိစီၤဖိနီၤ, မ်သု မ်သးဖှံန့ၣ် အဲၣ်ကွံာ်လၢသးအဃိအခီ အိၣ်ဆူၣ်အိၣ်ချ့ကိးဂၤဒဲးစးန့ၣ် ပှၤဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤလဲၤဖီၣ်တၢ်မၤ ယတဖျီၣ်စုဖျီၣ်, ယစုဘၣ်တကသံၣ်ဘၣ်အၢပာ် နကီစုမ့ၢ်ကဆိး, နကီယတ့ၢ်စုမ့ၢ်ဝံၤလံ, ဘၣ်အၢတကသံၣ်, ယတမၤကဆှီဒီးဝဲဒၣ်ကသံၣ်ထံခါန့ၣ်ဘၣ်. Okay, ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲန့ၣ် တၢ်ကစီၣ်န့ၣ် ယအဲၣ်ဒိးတဲပၠးသုနီၤ ခံခါနီၤ, ခဲအံၤယအဲၣ်ဒိးမံတစဲးဝံသးစူၤနီၤ, တၢ်မၤပျၢ်ယဟဲက့ၤတုၤ အီလုၢ်ထံအီလုၢ်နိဝံၤ တချုးယမံအဲၣ်ဒိးပာ်ဖျါန့ၢ်သုတၢ်ကစီၣ် တစဲးဖိနီၤ, တၢ်ကစီၣ်န့ၣ်ခံထံၣ်နီၤ, ယကတဲပၠးသုခံခါလီၤမးနီၤ. တၢ်တခါန့ၣ် ကဲဝဲဒၣ်ဖါတံၢ်နနဲနီၤ လၢဘၣ်တၢ်ဖီၣ်အီၤလၢသုးက့ခံ, ခံခါတခါဒီး ပကဟ့ၣ်ဂံၢ်ဘါလိာ်သးလၢ ဘၣ်ဃးလၢတၢ်လဲၤဟံၣ်ဝါနီၤ ဘူးထီၣ်လံအဃိန့ၣ်မးနီၤ. တနံၤန့ၣ် လါထီၣ် 5 သီနီၤ, လါမ့ၤနီၤ, 5 လါ 2025 မးနီၤ. ဖါတံၢ်နနဲ တၢ်ဂ့ၢ်ယကတဲဆိမးနီၤ, ဖါတံၢ်နနဲန့ၣ် သုသ့ၣ်ညါတ့ၢ်လံမ့ၢ်ဧါနီၤ, ဖဲအပူၤကွံာ် မဟါကတလါနီၤ, လါအ့ဖြ့ၣ် 26 သီ ဘၣ်ယၤဖဲန့ၣ်မးနီၤ, အဝဲဒၣ် သုးက့ခံ အခိၣ်နၢ်ပဒိၣ်ပပှၢ်ကီၢ်ရ့ၣ်ခိၣ်ကီၢ်ဆၣ်ခိၣ်နီၤ, မၢဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်ဟဲဖီၣ်ဖါတံၢ်နနဲနီၤ, ကသုသ့ၣ်ညါအသိးမ့ၢ်ဧါနီၤ, ဖါတံၢ်နနဲန့ၣ် အဝဲသ့ၣ်အတၢ်ကမၣ်တအိၣ်နီတမံၤဘၣ်, ဘၣ်ဆၣ်သနာ်က့ အဝဲသ့ၣ်န့ၣ် သူၣ်ကဲၤသးကဲၤဝဲဒၣ်နီၤ, ပာ်ဒ့ၣ်ပာ်ကမၣ်ဝဲဒၣ်တၢ်ကမၣ်န့ၣ် ခံထံၣ်တဲဝဲနီၤ, ကသုသ့ၣ်ညါအသိးလီၤ. တၢတထံၣ်န့ၣ် တဲဝဲဒၣ်လၢဖါတံၢ်နနဲန့ၣ် အဟးဒိးန့ၢ်ဝဲဒၣ်ထံဖိကီၢ်ဖိကမျၢၢ်လၢကီၢ်သူလ့ၤခိၣ်အဂီၢ်, ပာ်ဒ့ၣ်ပာ်ကမၣ်ဝဲ တဲဒၣ်တၢ်မၤကမၣ်ဝဲဒၣ် KNU တၢ်သိၣ်တၢ်သီ, တၢ်ခါန့ၣ် ယတနၢ်ဟူတၢ်သိၣ်တၢ်သီတခါန့ၣ်အိၣ်နီတဘျီဘၣ်နီၤ, အဝဲသ့ၣ်ထွဲထီၣ်ဝဲလီၤ, ခီဖျိလၢ သူၣ်ကဲၤသးကဲၤဝဲဒၣ် KTLA အဃိန့ၣ် ပာ်ဒ့ၣ်ပာ်ကမၣ်ဝဲဒၣ် အဲၣ်ဒိးဆီၣ်ဘံၣ်ဆီၣ်ဘၢဆီၣ်နၢၤဝဲဒၣ်လၢ တၢ်ဂ့ၢ်တၢ်ကျိၤ လၢဖါတံၢ်နနဲန့ၣ် ဟးဒိးန့ၢ်ဝဲဒၣ် ကီၢ်သူလ့ၤခိၣ်အဂီၢ်မးနီၤ. နကဲပှၤကညီဖိဒီး နကဘၣ်ဒိဝဲဒၣ်ပှၤကညီခိၣ်အဂီၢ်ယါနီၤ, နကဟးသူလၢမ့ၢ်အီၤလဲၣ် အဝဲမၢ်ပူၤတ့ၢ် passport ခီပညီဘၣ်မ့ၢ်ဧါနီၤ, ဖဲနစးထီၣ်သီသီဒီးနပှၤကလုာ်ဒီး နကဘၣ်အိၣ်ဒီးပှၤကညီဖိခိၣ်အဂီၢ်မ့ၢ်ဧါနီၤ, ကီၢ်သူလ့ၤခိၣ်အဂီၢ်ဒီး အဝဲသ့ၣ်သူၣ်ကဲၤသးကဲၤဝဲနီၤ. ခံထံၣ်တထံၣ်အီၤဒ် ပာ်ဒ့ၣ်ပာ်ကမၣ်ဝဲဒၣ်ဖါတံၢ်နနဲလၢ အတၢ်ဆှၢဝဲဒၣ်တၢ်ကစီၣ်လၢထံချၢကီၢ်ချၢဒီး လၢယအိၣ်မ့ၢ်ဂ့ၤ, လၢဒ့မုၢ်စကဲမုၢ်အိၣ်မ့ၢ်ဂ့ၤနီၤ. နကီၢ်န့ၣ် ဖါတံၢ်နနဲန့ၣ် အတသ့ၣ်ညါသးတယၤနီတဘျီဘၣ်, အ Facebook မံၤယဲၢ်လၢတကျၢၤဘၣ်နီၤ. အဃိန့ၣ် ခဲခဲန့ၣ် အဝဲသ့ၣ်ပာ်ဒ့ၣ်ပာ်ကမၣ်ခံထံၣ် ဖါတံၢ်နနဲန့ၣ် ဖဲအိၣ်တနံၤနီၤ ယတဲလီၤတၢ်ဖဲမဟါကတနွံဧါနီၤ လၢပှၤတဲလၢပှၤပျၢ်လံဒ်န့ၣ် နာ်က့န့ၣ် ပှၤဆှၢန့ၢ်တၢ်ကလုၢ်ဟီဒ်န့ၣ် အဝဲယတနၢ်ပၢၢ်ဘၣ်. ဘၣ်မနုၤတၢ်လၢပှၤသုးက့ခံသ့ၣ်တဖၣ်န့ၣ် အတဲတၢ်န့ၣ် ယတနၢ်ပၢၢ်ခဲလၢာ်ဘၣ်. ပှၤသုးက့လွံၢ်န့ၣ် တဲတၢ်န့ၣ် ယတနၢ်ပၢၢ်ခဲလၢာ်ဘၣ်နီၤ. အဝဲသ့ၣ်တဲတၢ်န့ၣ် ယဘၣ်တယာ်ထံတနီၤ. အဝဲဟဲတဲကျဲဟီတမံၤနီၤ နာ်က့ယနၢ်ပၢၢ်ကမၣ်တမံၤနီၤ. ဘၣ်ဆၣ်ယတဲလီၤမးနီၤ ဖါတံၢ်နနဲန့ၣ် ပှၤပျၢ်လံ နာ်က့ မ့ၢ်ဧါတမ့ၢ်ဧါဃုသ့ၣ်ညါနီၤ. အနီၢ်ကီၢ်န့ၣ် ပှၤတပျၢ်ဘၣ်နီၤ. အဝဲသ့ၣ်တပျၢ်ဝဲဒံးဘၣ်. ပာ်ဃာ်ဝဲလၢကီၢ်ရ့ၣ်လၢကီၢ်ဆၣ်တဲဝဲဒၣ်နီၤ. ပှၤလဲၤအမါခးအီၤတဘူၣ်ဘၣ်ဒီး ပှၤပျံၤဘၣ်ဝဲဒၣ်သုးက့ခံခိၣ်နၢ်နီၤ ကီၢ်ရ့ၣ်ခိၣ်ကီၢ်ဆၣ်ခိၣ် ဘူးဒဲဖိဧါ မ့ၢ်ကၠီၤအဲၣ်ဝါသ့ၣ်တဖၣ်န့ၣ် ပှၤပျံၤဘၣ်အီၤရၤမးနီၤ. အိၣ်ဒီးစိကမီၤ အိၣ်ဒီးနၢၤကဘျၢၣ်တၢ်ယါနီၤ. အဃိန့ၣ် ခဲခဲန့ၣ် ဖါတံၢ်နနဲန့ၣ် ယဒိးန့ၢ်ကဒါတၢ်ကစီၣ်တဲဝဲဒၣ်လၢ ဘၣ်တၢ်ဟဲဆှၢအီၤလၢလီၢ်ခၢၣ်သးလံတဲဝဲနီၤ. လၢလီၢ်ခၢၣ်သးဒုဒီး ကအိၣ်မနုၤအိၣ်သုးက့နွံနီၤသ့နီၤ. အဃိန့ၣ် ယအဲၣ်ဒိးတဲလၢသုတဘၣ်လိၣ်မၤဆူးမၤဆါဒီးမၤလီၤမၢ်အီၤနီတမံၤတဂ့ၤနီၤ. တၢ်ကမၣ်နီတမံၤဘၣ်. နဆိကမိၣ်ဃဲၤဒီပုၢ်ဒီဝဲၢ်သ့ၣ်တဖၣ်နီၤ သုဆိကမိၣ်ကွၢ်ပဲာ်ထံနီၤဖးနီၤ. နကဲပှၤကညီဖိမ့ၢ်ဧါနီၤ. ဖါတံၢ်နနဲကဲပှၤကညီဖိ ဟးဒိးန့ၢ်ပှၤကညီခိၣ်အဂီၢ်လဲၣ်. ကီၢ်သူလ့ၤခိၣ်အဂီၢ်နီၤ. တမ့ၢ်လဲၤဒိးမ့ၢ်အီၤလဲၣ်ခိၣ်အဂီၢ် ယိၤခိၣ်အဂီၢ်မးတမ့ၢ် နဒိးန့ၢ်နပှၤကလုာ်ခိၣ်အဂီၢ်, ကီၢ်သူလ့ၤခိၣ်အဂီၢ်ဒီး အဝဲသ့ၣ်ပာ်ဒ့ၣ်ပာ်ကမၣ်ဝဲဒၣ် သူၣ်ကဲၤသးကဲၤဝဲဒၣ်လၢ ကကဲထီၣ် KTLA အတၢ်ဂံၢ်တၢ်ဘါ သုပာ်ဒ့ၣ်ပာ်ကမၣ်ဝဲဒၣ် KTLA တဖုလၢတၢ်ကဲထီၣ်ကရၢထီၣ်စ့ၢ်အဃိန့ၣ် အဲၣ်ဒိးတဲဝဲဒၣ်လၢဖါတံၢ်နနဲန့ၣ် ဆီၣ်ထွဲဝဲဒၣ် KTLA လဲၤသးဒ်န့ၣ် နီၢ်ကီၢ်န့ၣ် KTLA န့ၣ် အဝဲဆ့ထၢၣ်ဝဲဒၣ်လၢပှၤကညီဖိဒီတကလုာ်အဂီၢ်လီၤနီၤ. သူၣ်ထီၣ်ကီၢ်သူလ့ၤလီၤနီၤ. နသုဝဲသု KNU န့ၣ် အနံၣ် 70 ဘျဲၣ်နီၤ. ဖလီၢ်ကီၢ်သူလ့ၤခိၣ်ဂီၢ်တအိၣ်နီတက့ၢ် နီတဘ့ၣ်. ထဲသုဒုးအိၣ်ထီၣ် KNU ကးကျါန့ၣ် ခဲခဲပှၤတသူသုတၢ်လၢမူ ပှၤတခဲသုတၢ်လၢ KNU ကးန့ၣ် သုကၠီၤထီၣ်ကၠီၤလီၤလၢညါ သုဟးထီၣ်ဟးလီၤန့ၣ် သုဒိထဲသုအသးဝဲ သုဒူၣ်ဖိထၢဖိတဒူၣ်န့ၣ်ဒီး ထံဖိကီၢ်ဖိကမျၢၢ်မးတသ့ၣ်ညါတထံၣ်ဘၣ်ကီၢ်သူလ့ၤအဝဲအခးနီတဘျီဘၣ်. အအံၤခဲ KTLA အိၣ်ထီၣ်ဒီးနီၤ အဝဲဒၣ် မၤမူထီၣ်ဂဲၤထီၣ်ကီၢ်သူလ့ၤဒီး အဝဲဒၣ် ပှၤဒုးအိၣ်ထီၣ်ကီၢ်သူလ့ၤခိၣ်ဂီၢ် သုကဘၣ်ဆီၣ်ထွဲယၤ သုမ့မ့ၢ်ပှၤကညီမ့ၢ်ဧါနီၤ. သုမ့ၢ်အဲၣ်သုပှၤကလုာ် မၤဟီလၢအဂ့ၤကတၢၢ်မ့ၢ်ဧါ ဒိမ့ၢ်အါ နဘၣ်ဟ့ၣ်ဂံၢ်ဘါနီၢ်ကီၢ်ကြၢးလၢသုကဘၣ်မၤဒ်နီၤ. အံၤသုကွၢ်တမုာ်ဘၣ် KTLA လီၤ သုလဲၤပာ်ဒ့ၣ်ပာ်ကမၣ်လၢ အဝဲဒၣ် ဖါတံၢ်နနဲန့ၣ်နီၤ အဝဲဟးဒိးန့ၢ်ပှၤခိၣ်ဂီၢ်န့ၣ် မၤကမၣ် KNU တၢ်သိၣ်တၢ်သီ KNU တၢ်သိၣ်တၢ်သီအိၣ်ဖဲလဲၣ်တထံၣ်လဲၣ် လၢ ပှၤမ့ၢ်ဒိန့ၢ်ကီၢ်သူလ့ၤခိၣ်ဂီၤန့ၣ် အဝဲဒၣ်မၤကမၣ်ဝဲဒၣ်သဲစးတၢ်ဘျၢန့ၣ် အဝဲနီၣ်ဂံၢ်မတၤလဲၣ် မိၣ်သးသ့ၣ်ညါ KNU တၢ်သိၣ်တၢ်သီတခါန့ၣ် တၢ်ဘျၢတခါန့ၣ်အိၣ်ဖဲလဲၣ် တဲသဲဟးထွံၣ်ထီၣ်ဟးတဲထီၣ်ဝဲလီၤ. နဘူးဒဲဖိသ့ၣ်တဖၣ် ကၠီၤအဲၣ်ဝါသ့ၣ်တဖၣ်န့ၣ် ခံထံၣ်တထံၣ် တဲဝဲဒၣ်လၢ ဖါတံၢ်နဲၣ်နဲၣ်န့ၣ် အဝဲတၢ်ဆၢထီၣ်တၢ်ကစီၣ်လၢယအိၣ်မ့ၢ်ဒ်မုၢ်စကဲမူ ဖါတံၢ်နဲၣ်နဲၣ် Facebook မ့ၢ်ယါလီၤမး တကျၢၤ အဘၣ်တကဲ friend ယၤ သုတမံသမီၤယၤ Facebook အိၣ်လီၤဒီးမ့ၢ်အ phone အိၣ်လီၤ ကွၢ်ယၤမ့ၢ်အကဲတကိးဒီးယၤ ကဲတကိးဒ်မုၢ်စကဲမူ သု ဆိကမိၣ်ကွၢ်သုနီၤ ပှၤဟ့ၣ်တၢ်ကစီၣ်လၢသဝီဖိလၢအဂုၤအဂၤဟီ တဘၣ်ဃးဖါတံၢ်နဲၣ်နဲၣ်ဘၣ် သုလၢပာ်ဒ့ၣ်ပာ်ကမၣ်လၢဖါတံၢ်နဲၣ်နဲၣ် တဲဝဲဒၣ်လၢတၢ်ဆၢတၢ်ကစီၣ်လီၤ ဟးတဲဟးဂီၤဝဲသ့ၣ်သုသ့ၣ်လၤကပီၤ တလိၣ်သုဆိကမိၣ်လီၤသုသးဒ်န့ၣ်ဘၣ်နီၤ တၢ်လၢကလံၤမ့ၢ်တဟဲအီၤန့ၣ် သ့ၣ်လၣ်တဟိးဘၣ် သုဘၣ်သ့ၣ်ညါသုကဲခိၣ်ကဲနၢ်န့ၣ်နီၤ သုမၤတၢ်မ့ၢ်ဂ့ၤန့ၣ် သုပရၢပစၢနီၤ သုတၢ်ကစီၣ်ဖိန့ၣ် အမုာ်လီၤ အဂ့ၤလီၤ. ခီဖျိသုမၤတၢ်တဘၣ်ဘၣ် ကမျၢၢ်တူၢ်ဘၣ်ဒီးကမျၢၢ်တဲဝဲန့ၣ် မ့ၢ်ဒၣ်သုတၢ်အိၣ်မူဒ်န့ၣ်အဃိန့ၣ်ဒီး ပှၤတဲဒ်န့ၣ်လီၤ. နီၢ်ကီၢ်ကြၢးလၢသုတူၢ်လိာ်မး မ့ၢ်ဧါနီၤ သုမၤကမၣ်တၢ် မ့ၢ်ဧါ သုမၤနၢၤအီၣ်ကမျၢၢ် ပှၤတဲဘျီဒုးသုကနၣ်တမုာ် သုမၤနၢၤအီၣ်ကမျၢၢ် ပှၤမ့ၢ်တဲလၢသုတမၤနၢၤအီၣ်ကမျၢၢ်ဘၣ် ပှၤကတဲလဲၣ် မ့ၢ်ဧါ ကမျၢၢ်တူၢ်ဘၣ်တၢ်နးရၣ်ဒီး မ့ၢ်ဧါ ပှၤလဲၤကျီသ့ၣ်တခိၣ် ဝၣ်တဘိ ပှၤကတ့ထီၣ်ဟံၣ်တ့ထီၣ်ဃီ ယဲၢ်မၢ ဝၣ်တဘိယဲၢ်မၢ ပှၤဘၣ်ဟ့ၣ်လီၤက့ သ့ၣ်တကုးယဲၢ်မၢ ခဲခဲန့ၣ်တကလး သ့ၣ်တဘိတကလး ဝၣ်တဘိတကလး ကၠီအဲၣ်ဝါနဘူးဒဲဖိနသုပသူၣ်လီၤဃာ်မ့ၢ် သုတသူၣ်လီၤဃာ်ယဲၢ်ဘၣ် မ့ၢ်ဧါ အိၣ်ဃာ်လၢဖံဖုလၢပျၢၤလၢသ့ၣ်ထူၣ်ဝၣ်ထူၣ်သ့ၣ်တဖၣ်ဒီးကမျၢၢ်ဒီး လဲၤထီၣ်ကစၢၢ်ခိၣ်ကလိကျါ နကျီကျီယၤမ့ၢ်ဧါ ကီၢ်သူလ့ၤဒီးကီၢ်လါဒီးမ့ၢ်ဧါနီၤ သ့ၣ်ထူၣ်ဝၣ်ထူၣ်ဒီးကမျၢၢ်တၢ်ခဲလၢာ်မ့ၢ်ဧါနီၤ နသူၣ်နကျီယကျီနလိၣ်ဘၣ်နသူယၤ တမ့ၢ်လၢ ပှၤကျီလီၤဘျ့လီၤဘျါ မ့ၢ်ဧါ လၢကၠီပျီမးတမ့ၢ်ဒီး လီၤဂာ်ဒ်သိးလၢသုတၢ် သုသူၣ်ဃာ်သုဘုၣ်ဃာ် လၢသု ဖံသုဖုကၠိ အဝဲခီပညီ ကဲသုတၢ်ဝၤထိဃာ်တလဲၤမၤအိၣ်ဃာ်ဒီးသုတၢ်န့ၣ် အံၤကမျၢၢ်မ့ၢ်လဲၤ ကျီသ့ၣ်တခိၣ် တကလးခဲဘၣ်ဟ့ၣ်ဝဲ လၢညါန့ၣ်ယဲၢ်မၢ ဝၣ်တဘိန့ၣ် ယဲၢ်မၢ ခဲခဲန့ၣ် ဝၣ်တဘိတကလးတဲဝဲဒၣ် ပှၤပျုၢ်တၢ်မၤ တၢ်နာ်န့ၣ်မၤနးန့ၣ်ကမျၢၢ် အါန့ၢ်လီၤဒံး အံၤတဲပၠးဝဲဒၣ်နီၤ ခဲအံၤဒီးဆူညါဒီး ပှၤအိၣ်လၢသုးက့ခံသ့ၣ်တဖၣ်နီၤ အဝဲဒၣ် ဒူသထူၣ်ကီၢ်ရ့ၣ်မ့ၢ်ကီၢ်ဆၣ်သ့ၣ်တဖၣ်န့ၣ်နီၤ သုမ့ၢ်ဆှၢတၢ်ကစီၣ်လၢကီၢ်ချၢဒီး မ့ၢ်သ့ၣ်ညါကဲလီၤ သုမ့ၢ်ကဲတကိးဒၣ်လဲာ်လၢ Facebook ပူၤဒီးပှၤကီၢ်ချၢ သုမ့ၢ်တဲတၢ်ဂ့ၢ်တၢ်ကျိၤလၢ ခိၣ်နၢ်သ့ၣ်တဖၣ်န့ၣ် အီၣ်ကဘျံးအီၣ်ကဘျၣ်န့ၣ်နီၤ သုကမၤသံဘျီဃီလီၤ. ဘူးဒဲဖိတဲဝဲဒၣ်ကမၤသံဘျီဃီလီၤ ကၠီအဲၣ်ဝါနၤအံၤန့ၣ်လီၤ. ပမ့ၢ်ထံၣ်လၢသုဆဲးကျိးဝဲလၢကီၢ်ချၢ သုမ့ၢ်ဆှၢတၢ်ကစီၣ်ဒ်န့ၣ်ဒုန့ၣ် ပကမၤသံလီၤ. ဖးအၢညါနီၤ. အဃိန့ၣ် အဲၣ်ဒိးတဲ ကၠီအဲၣ်ဝါမ့ၢ်ဂ့ၤ ဘူးဒဲဖိမ့ၢ်ဂ့ၤနီၤ သုဆိကမိၣ်သုကမူလီၤစိၤဘၣ် ဟီၣ်ခိၣ်တဘ့ၣ်ချၢန့ၣ် မူလီၤစိၤနီတဂၤဘၣ်. ခါဆူညါနံၣ် 30 40 နံၣ် ကအိၣ်ဟးသုကမူဒံး နၤတချုးလီၤ မ့ၢ်အိၣ်နာ်က့ အဲၣ်ဒိးတဲတၢ်ဆူးတၢ်ဆါဖီခိၣ်န့ၣ် ခဲခဲန့ၣ် ယကွၢ်နသုသးနံၣ်တဂၤဂၤလၢ 50 ဆူဖီခိၣ်လၢယၤဒၣ်နီၤ ဘူးထီၣ်လၢကထူကၢၢ်လၢလဲယလီၤဒီးနီၤ ပမ့ၢ်ကွၢ်လၢသးပှၢ်သးသမူတၢ်လဲၤကျဲမးနီၤ တမ့ၢ်လၢဆိးခ့ဆါဘီလၢ အဝဲပတဲလၢပှၤကူၣ်သံကူၣ်ခးဒံးဘၣ်န့ၣ် ဖဲနသုဂံၢ်သုဘါကလၢာ်အဂီၢ်န့ၣ်နီၤ ခါဆူညါကပှဲၤဆံလၢသုကမူဒံး ဆူဆူတၢ် 20 ယၤ 20 30 လီၤ ကအိၣ်ဟးန့ၣ်လီၤ. နသုက့ၤကၠီၤတသ့နီတမံၤဘၣ် တၢ်ထူးတၢ်တီၤကျိၣ်စ့အိၣ်တသုတကျါန့ၣ် ယအဲၣ်ဒိးတဲ တကးသုအီၣ်ပယၤထံဖိကီၢ်ဖိကမျၢၢ်ကပၢၤထံကပၢၤခး ကမျၢၢ်ဘၣ်တူၢ်အီၣ်ယၤမဲာ်ထံမဲာ်နိ သုအီၣ်သုသးတိၤဒံးနီၤ သုမဲာ်ဃံဒံးနီၤ သုတမဲာ်ဆှးဘၣ်ရှ့နီၤ တခါန့ၣ် ယလီၤအီၣ်အိၣ်ယံၤနီၤ တခါန့ၣ် မဲာ်ဆှးဖးတသ့ဘၣ်ညါနီၤ သုမဲာ်သၣ်ချံသုလဲၤဖးဘၣ်ယၤ သုမဲာ်သၣ်တဘ့ၣ်န့ၣ်နီၤ သုဟးကွၢ်ထီၣ်ကမျၢၢ်မဲာ် သုတမဲာ်တဆှးယၤ သုမၤနၢၤအီၣ်ကမျၢၢ်တဘၢဘၢ မ့မ့ၢ်လၢဒုၣ်ဒါပယီၤဟဲမၤအၢမၤနးပပှၤကလုာ်ကညီဖိနီၤ ဖဲဃုာ်ဖဲသံၣ်နီၤ ပယီၤတရီ ဒုၣ်ဒါပယီၤတပာ်ဒုး ပတတဲဘၣ် မ့ၢ်ဒုၣ်ဒါ ကလဲၤတမံၤ ပှၤကညီဖိ တဲပှၤကညီကျိာ်ဒီး ကဲပှၤကညီခိၣ်နၢ်ဒီး နကဘၣ်တြီပဒီနပှၤကလုာ်မ့ၢ်ဧါ ထံဖိကီၢ်ဖိကမျၢၢ်လၢ တၢ်ကဟဲဆီၣ်သနံးမၤကီမၤခဲန့ၣ် နကဘၣ်မၤစၢၤအီၤဟီ နကဘၣ်ကဲကတီၤလၢအဂီၢ်မ့ၢ်ဧါ နကဘၣ်ကဲတၢ်ဒီသဒၢလၢထံဖိကီၢ်ဖိကမျၢၢ်အဂီၢ် နကကဲခိၣ်ကဲနၢ်မ့ၢ်ဧါနီၤ နကဘၣ်အဲၣ်ကဟုကယာ်ဘၢ ကမျၢၢ်နီၤ ဒီးတကးဒံးဘၣ်န့ၣ် ကမျၢၢ်ဘၣ်ကီဘၣ်ခဲန့ၣ် သုကဘၣ်မၤစၢၤဒံး တိစၢၤမၤစၢၤဒံး အအံၤတမ့ၢ် ကမျၢၢ်နးလံယီၤတံၢ်လီၤ ကမျၢၢ်နးလံ မၤနးဒံးကမျၢၢ်န့ၣ်နီၤ နကမၤယဲလဲၣ် အၢဒိၣ်န့ၣ်မ့ၢ်အီၤလဲၣ် ပယီၤဒံးဒီး မ့ၢ်ဘၣ်တဲလိၤလိၤသုတၢ် ဖးနးယါ သုတၢ်အိၣ်မူန့ၣ် မ့ၢ်တဲလိၤလိၤ ဖးနးယါ နးတကီၢ်ပှၤတၢၢ်လီၤသုတၢ် သုကဒဲဘၣ်သံတကမျၢၢ်လီၤတိၢ်လံ လီၤတံၢ်လံနီၤ သုအိၣ်မူဒံးလီၤကဒါသုဖိ သုတကွၢ်လၢသုဖိသုမါသ့ၣ်တဖၣ်အမဲာ်နၤယၤ နသုဖိသုလံၤသ့ၣ်တဖၣ်န့ၣ် ပှၤကတဲလီၤ နပၢ်န့ၣ်အိၣ်မူဒ်န့ၣ်ဒ်န့ၣ် မၤနၢၤ သုဖိသုလံၤသ့ၣ်တဖၣ်န့ၣ် ကဘၣ်တူၢ်ဘၣ်တၢ်မဲာ်ဆှး သုဘၣ်ဆိကမိၣ်ယဲ သုတၢ် သုဆိကမိၣ်လၢသုတၢ်ဘၣ်လဲၣ်လဲၣ်နီၤ သုမၤနၢၤအီၣ်ကမျၢၢ်ဒီး သုဆိကမိၣ်သုထံၣ်လီၤသးလၢအဂ့ၤလီၤနီၤ သုထၢတၢ်ကီတၢ်သွဲတၢ်ခိတၢ်သွဲန့ၣ် နးတလၢ ကမျၢၢ်န့ၣ် ကတဲဆၢသုတတဲတဘူၣ်ဘၣ်မ့ၢ်ဧါ ကမၤသုတမံၤမံၤဒီး မၤတဘူၣ်ပျံၤဘၣ်သု သုအိၣ်တကျိၤတဝၢ် သုအိၣ်တၢ်စိတၢ်ကမီၤမ့ၢ်ဧါနီၤ ကမျၢၢ်န့ၣ်ဘၣ်တူၢ်ကစူၤယၤန့ၣ် အဃိန့ၣ် သုတၢ်အိၣ်မူန့ၣ် သုဘၣ်သ့ၣ်ညါ အအံၤ ဖါတံၢ်န့ၣ်န့ၣ် တၢ်ကမၣ်တအိၣ်နီတမံၤ ဟးဒိန့ၢ်ကီၢ်သူလ့ၤအဒံးခါလီၤဒီး သုလဲၤပာ်ဒ့ၣ်ပာ်ကမၣ်အီၤလၢမၤကမၣ် KNU တၢ်သိၣ်တၢ်သီ KNU တၢ်သိၣ်တၢ်သီဖဲလဲၣ်တထံၣ်လဲၣ် မ့ၢ်သးသ့ၣ်ညါလၢ ဖါတံၢ်နဲၣ်နဲၣ်ဟးဒိန့ၢ်ကီၢ်သူလ့ၤခိၣ်ဂီၤန့ၣ် မၤကမၣ် KNU တၢ်သိၣ်တၢ်သီဖဲလဲၣ်တခါလဲၣ် ပိာ်မၣ်နီၣ်ဂံၢ်မတၤလဲၣ် မ့ၢ်သးသ့ၣ်ညါက့ၤ သုတၢ်အံၤ နီၢ်တဲတခဲ ဟဲက့ၤဆှၢဝဲဒၣ်လၢ လီၢ်ခၢၣ်သး လီၢ်ခၢၣ်သးဒီးလၢသုးက့နွံလီၤသကိးနီၤ တဘၣ်မၤအီၤနီတမံၤတဂ့ၤဧါနီၤ တၢ်ကမၣ်နီတမံၤဒီး ဒိန့ၢ်ပှၤကလုာ် ပှၤကညီဖိခိၣ်ဂီၤဒီးနီၤ မ့ၢ်ပိာ်တ့ၢ်ဒီးနီၤ ကီၢ်သူလ့ၤခိၣ်ဂီၤဒီး တမ့ၢ်လဲၤဒိ အဝဲဒၣ်မ့ၢ်အီၤလဲၤခိၣ်ဂီၤ မ့ၢ်အီၤလဲၤ အဝဲမၤပူၤတ့ၢ်မးတမ့ၢ်ဒီး ဒိမ့မ့ၢ်လၢ မ့ၢ်အီၤလဲၤဒုး ဒၣ်နကဲဒုၣ်ဒါမ့ၢ်ဧါဒီး အဝဲနီၤ ပှၤကညီဒီးပယီၤဒုး ထီဒုၣ်ထီဒါလိာ်သးဒုး မ့ၢ်အီၤလဲၤမ့ၢ်ဖီၣ်ဒီးကြၢးအံၤမး ပအဲၣ်ဒိးတဲမးနီၤ နဟးဒိန့ၢ်ကီၢ်သူလ့ၤခိၣ်ဂီၤညါန့ၣ်ဒုး မ့ၢ်အီၤလဲၤဖီၣ်န့ၣ် ပတဲ ကလဲၤတမံၤန့ၣ် ပှၤကညီဖိကဒဲဒဲန့ၣ် ကညီဖိန့ၣ် တဲဒၣ်ပှၤကညီကျိာ်န့ၣ် က့ၤဖီၣ်လီၤက့ၤသးန့ၣ် သုဆိကမိၣ်ဝဲဒၣ် မ့ၢ်သုတၢ်သုကဲပယီၤဖးယံာ်လံ ဆိကမိၣ်န့ၣ်နီၤ သုကဲဒုၣ်ဒါမ့ၢ်အီၤလဲၤဖးယံာ်လံ ဆိကမိၣ်သုတၢ် တၢ်သိးအဝဲဒၣ် ဘူးဒဲဖိမ့ၢ်ဂ့ၤနီၤ တၢ်သိးကၠီၤအဲၣ်ဝါတဲဝဲဒၣ်နီၤ သုမ့ၢ်ထံၣ်လၢပှၤအိၣ်လၢထံလီၢ်ကီၢ်ပူၤလၢသုးက့ခံနီၤ တၢ်ပၢသ့ၣ်တဖၣ်န့ၣ် ပှၤမ့ၢ်ဆဲးကျိးဝဲဒၣ်ဒီး အဝဲဒၣ် ပှၤလၢကီၢ်ချၢသ့ၣ်တဖၣ်န့ၣ်နီၤ ပှၤမ့ၢ်တဲတကိး ပှၤအိၣ်လၢကီၢ်ချၢန့ၣ် သုမ့ၢ်သ့ၣ်ညါန့ၣ်နီၤ မ့ၢ်ဆှၢတၢ်ကစီၣ်သုဂ့ၢ်သုကျိၤန့ၣ် သုကမၤသံပှၤညီ မ့မ့ၢ်ဒ်န့ၣ်ဒုး ယအဲၣ်ဒိးတဲက့ၤ ထံဖိကီၢ်ဖိကမျၢၢ်သ့ၣ် သုမ့ၢ်ထံၣ်လၢကၠီၤအဲၣ်ဝါ ဘူးဒဲဖိသ့ၣ်တဖၣ်န့ၣ် မ့ၢ်တဲတကိး မ့ၢ်တဲတကိးဝဲဒၣ်ဒုၣ်ဒါပယီၤန့ၣ် သုဘၣ်မၤယံၤလီၤ ခီပညီသုဘၣ်ထုးတၢ်သိၣ်တၢ်သီယံၤလီၤမ့ၢ်ဧါနီၤ ပှၤသ့ၣ်တဖၣ်န့ၣ် မ့ၢ်မၤတကိးဒုၣ်ဒါပယီၤန့ၣ် သုဘၣ်ဒိးအံၤလီၤ ခီပညီန့ၣ်မ့ၢ်နီၤ တၢ်အဝဲကဲပယီၤယံၤလီၤမ့ၢ်နီၤ အံၤလၢပှၤတဲတကိးဒၣ်တၢ်ကစီၣ်ဒီး ပှၤဟ့ၣ်လီၤသးတၢ်ကစီၣ်လၢသုမၤတၢ်တဘၣ်ဘၣ်ဒ်သိးသုကဘှီဂ့ၤလိာ်သး မ့ၢ်ဧါ တၢ်တဂ့ၤဘၣ်ဒ်သိးသုကမၤဂ့ၤထီၣ်ဂ့ၤမ့ၢ်ဧါ သုတၢ်အဲၣ်သုပှၤကလုာ်ကအိၣ်ထီၣ် သုကဆိကမိၣ်ထံဒၣ်မ့ၢ်ဧါ ပှၤတဲသုဂ့ၢ်န့ၣ် မ့ၢ်မ့ၢ်ဧါမ့ၢ်ဧါ အဘၣ်ဒ်လဲၣ် ကမၣ်ဒ်လဲၣ် သုမၤတၢ်န့ၣ် ကမျၢၢ်တူၢ်ဘၣ်တန့ၢ်လၢၤဘၣ်ဒီး သုကဘၣ်ဘှီဂ့ၤလၢသုသး သုကဘၣ်ဃ့ကညးကမျၢၢ် မ့ၢ်သ့ဘၣ် သုကဘၣ်ဝံသးစူၤကမျၢၢ် မ့ၢ်ဧါ သုကဘၣ်ပီၢ်ယၢ်လီၤသုသး တမ့ၢ် သုဟးသးဒိၣ်ထီၣ်လၢကမျၢၢ် ပာ်ဒ့ၣ်ပာ်ကမၣ်လၢ ပှၤဆှၢတၢ်ကစီၣ်လၢပအိၣ်မ့ၢ်ဂ့ၤ လၢ Skype မ့ၢ်အိၣ်မ့ၢ်ဂ့ၤ မတၤလဲၣ်သုသးန့ၣ် မ့ၢ်နီၤသုကဘၣ်ဘှီလီၤသုသးဟီ ကမျၢၢ်န့ၣ်တူၢ်ဘၣ်သးလၢပဃိအါလံမ့ၢ်နီၤ ပတၢ်ဒုးတဘၣ်လၢၤဘၣ်နီၤ ပကျဲကမၣ်လံပတၢ်ဒုး ပမၤနၢၤအီၣ်ကမျၢၢ်န့ၣ် တဘၣ်လၢၤဘၣ်အဃိန့ၣ် ပကဘၣ်ဃ့ဝံသးစူၤကမျၢၢ်ဟီနီၤ ဆူညါပတမၤလၢၤဘၣ်ကန့ၣ်မ့ၢ်နီၤ ပကအိၣ်ဒီးတၢ်အဲၣ်တၢ်ကွံနီၤ ဒ်လဲၣ်ဒ်လဲၣ် မ့ၢ်လိၣ်ဒ်လဲၣ် တၢ်ကီတၢ်ခဲအိၣ်ဒ်လဲၣ် နကဘၣ်ဘှီလီၤရှဲ တၢ်ဂ့ၢ်ကီနီၤ ပျံၤလၢဘံဘူ နဘၣ်ဘှီရှဲက့ၤ ဘၣ်ဘ့ၣ်လီၤကျီမ့ၢ်ဧါ ယအဲၣ်ဒိးတဲနီၤ ဘၣ်ဘှီရှဲက့ၤဒီး တမ့ၢ် ပှၤတဲတၢ်မ့ၢ်တၢ်တီကနၣ်တမုာ် တဲလၢပှၤတဲဆါ ကလံၤမံၤတဟါန့ၣ် သ့ၣ်လၣ်တဟိးဘၣ် သုဘၣ်သ့ၣ်ညါ ထီဘိ your brother ကၠီမ့ၢ်ကၠီကၠီန့ၣ်တဲန့ၣ်လီၤမ့ၢ်ဧါ သုမ့ၢ်တမၤတၢ်ဒ်န့ၣ်ဘၣ် ပှၤတဲဒ်န့ၣ်ဘၣ် ခီဖျိသုမၤဒ်န့ၣ်အဃိန့ၣ် ပှၤတဲလီၤ ကမျၢၢ်န့ၣ်တဲတၢ်မ့ၢ်တၢ်တီလီၤ အဃိန့ၣ် သုဘၣ်သ့ၣ်ညါမ့ၢ်ယဲတဲ ခဲဖါတံၢ်နနဲဒုး နၢ်ဟူတဲဆၢလၢလီၢ်ခၢၣ်သး တၢ်ခါန့ၣ်ဒုး မ့ၢ်တမ့ၢ်ဧါဒုး တသ့ၣ်ညါဘၣ်နီၤ နၢ်ဟူလီၤနီၤ ခဲကီးဒီးသုကတဲလၢ ဖဲလဲၣ် ကရၢစိတဲဒီးလံ လၢပှၤဟဲဆှၢဝဲဖါတံၢ်နနဲလၢဝဲဒၣ်လီၢ်ခၢၣ်သး တမ့ၢ်လၢယတဲလၢပှၤဟဲဆှၢလၢဖါတံၢ်နနဲလီၢ်ခၢၣ်သးန့ၣ် လီၤတံၢ်လံန့ၣ် တမ့ၢ်ဘၣ်နီၤ ယနၢ်ဟူယၤန့ၣ်လီၤ ယနၢ်ဟူဒံးလီၤ မ့ၢ်ဧါတမ့ၢ်ဧါတခါန့ၣ်ဒုး သုဘၣ်ဃုသ့ၣ်ညါဒံး အဝဲန့ၣ် သုကဘၣ်ပှဲၤထံတစဲးဖိယတဲဒၣ်န့ၣ်နီၤ မ့ၢ်အလီၤတံၢ်လံ ယမ့ၢ်တဲန့ၣ် အဝဲန့ၣ်တမျိုးမး ယနၢ်ဟူ ပှၤတဲယၤလၢ ဖါတံၢ်နနဲန့ၣ် ပှၤဘၣ်တၢ်ဟဲက့ၤဆှၢအီၤလၢလီၢ်ခၢၣ်သးလံ ယနၢ်ဟူပှၤတဲလီၤနီၤ အတလီၤတံၢ်ဒံးဘၣ်နီၤ ယအဲၣ်ဒိးတဲဒၣ်န့ၣ် ကနၣ်မ့ၢ်ထံ ခဲကသုတဲလီၤ ဖဲလီၤန့ၣ်တဲလၢပှၤဟဲဆှၢလံ သုဟဲကယၤလၢတဂ့ၤအီၤ အဝဲတနီၤနီၤန့ၣ် အဲၣ်ဒိးသ့ၣ်ညါတၢ်လီၤတံၢ်ယဲအဃိန့ၣ် တၢ်တခါတလီၤတံၢ်ဒံးဘၣ် ယနၢ်ဟူဒီးအဃိန့ၣ်ဒီး ယတဲဒုးနၢ်ဟူသုစ့ၢ်ကီးလီၤ မ့ၢ်တမ့ၢ်တခါန့ၣ် ပဘၣ်ဃုသ့ၣ်ညါက့ၤ မ့မ့ၢ်သၢပျၢၤဟီဒုဒီး ပှၤလၢလီၢ်ခၢၣ်သးခိၣ်နၢ်သ့ၣ်တဖၣ်န့ၣ်နီၤ ဆိကမိၣ်ဒီး ပှဲၤထံအီၤနီၤ ဖါတံၢ်နနဲ တၢ်ကမၣ်အိၣ်ဒ်လဲၣ် မ့ၢ်တၢ်ကမၣ်န့ၣ် မ့ၢ်ကြၢးလၢသုဟ့ၣ်အီၤတၢ်ကမၣ်ဧါ တကြၢးဟ့ၣ်ဧါ သုကဘၣ်ပျၢ်က့ၤအီၤ သုဘၣ်ဆိကမိၣ်မးနီၤ အဒိန့ၣ် ဝဲကီၢ်သူလ့ၤခိၣ်ဂီၤဒီး ပှၤကညီဒီတကလုာ်ခိၣ်ဂီၤဒီး သုလဲၤဖီၣ်လီၤ သုပာ်ကမၣ် သုပာ်ဒ့ၣ်ပာ်ကမၣ်တၢ်တခါဘျီဒီး အဝဲန့ၣ်ဒုး သုတမ့ၢ်ပှၤကညီလၢၤဘၣ် အဝဲန့ၣ်သုမ့ၢ်ဒၣ်မ့ၢ်အီၤလဲၣ် အထွံၣ်မီၤကဲလိၤလိၤလီၤဝဲန့ၣ် ကးကီးနၤဘၣ် အလီၤတံၢ်လံဝဲန့ၣ် မ့ၢ်သုမ့ၢ်အဲၣ်သုပှၤကလုာ်ဒုးနီၤ သုမ့ၢ်ပာ်သးပှၤကညီပှၤဒိမၤကညီခိၣ်ဂီၤ သုကဘၣ်ဟ့ၣ်ဂံၢ်ဘါဟီ သုကဘၣ်ဆီၣ်ထွဲအီၤမ့ၢ်သ့ဘၣ်နီၤ သုကဘၣ်မၢပှၤဒိမ့ၢ်အါဟီ အဝဲန့ၣ် မ့ၢ်ကျဲလၢအဘၣ်လီၤ သုမ့ၢ်တြီဝဲကျဲဒ်န့ၣ် သုတမ့ၢ်ပှၤကညီလၢၤဘၣ်န့ၣ် သ့ၣ်ညါလီၤသုသးလၢဝဲန့ၣ် သုမ့ၢ်မ့ၢ်အီၤလဲၣ် အကုၢ်န့ၣ်လီၤတံၢ်လံမုၢ်တနံၤနီၤ သုအဲၣ်ဒိးကဲမ့ၢ်အီၤလဲၣ်ကုၢ်လီၤ အဝဲန့ၣ်ရှဲလီၤ သုတမ့ၢ်သးကဲပှၤကညီဘၣ်လီၤဝဲန့ၣ် အဝဲန့ၣ်ယတဲထဲဒုးဘၣ်လီၤ ဆိကမိၣ်သုအီၣ်ဘၣ်လီၤ သုပဲာ်ထံနီၤဖးတၢတထံၣ် ခံထံၣ်ထံၣ်ဘၣ်ဃးလၢတၢ်လဲၤဟံၣ်ဝါမးနီၤ တၢ်လဲၤဟံၣ်ဝါဒုး အိၣ်တခံသီလီၤ အဃိန့ၣ် ဒီပုၢ်ဒီဝဲၢ်လၢကီၢ်လၢ USA သ့ၣ်တဖၣ်န့ၣ်နီၤ ပာ်ဖှိၣ်သး လဲၤမ့ၢ်အါနီၤ သရၣ် Kevin နာ်က့န့ၣ် တဲကျဲယၤယဲနီၤ တၢ်လဲၤတဘျီညါဘၣ်သ့ၣ်သ့ၣ်ကဘၣ်မ့ၢ်လီၢ်ခံကတၢၢ်တဘျီလီၤ ခါဆူညါန့ၣ် ဘၣ်သ့ၣ်သ့ၣ် ပှၤကဟ့ၣ်ပှၤတၢ်ခွဲးတၢ်ယာ်ဒီး တဟ့ၣ်ဘၣ်န့ၣ် ပတသ့ၣ်ညါဘၣ်မးတဲဝဲနီၤ ခီပညီန့ၣ် ခဲခဲတဘျီန့ၣ်နီၤ ပလဲၤန့ၣ် ပှဲၤထီၣ် သၢဘျီလံမး အဲၣ်ဒိးတဲမးနီၤ အဃိန့ၣ် မ့ၢ်တၢ်လၢအရ့ဒိၣ်မးတဘျီညါန့ၣ် အဃိန့ၣ် ဟဲမ့ၢ်အါ တဲဝဲနီၤ သုမ့ၢ်အဲၣ်ပှၤကညီဖိန့ၣ်နီၤ သုမ့ၢ်လီၢ်ကီၢ်ထံသဘျ့ကီၢ်သဘျ့နီၤ ကီၢ်သူလ့ၤ လဲၤပာ်ဖျါသးမ့ၢ်ဧါ, သရၣ်ခဲဖ့အဲၣ်ဒိးတဲဒ်န့ၣ်မ့ၢ်နီၤ. ဘၣ်မနုၤတၢ်ခွဲးတၢ်ယာ်န့ၣ် ပဃ့ကန့ၢ်အဂီၢ်န့ၣ် တမ့ၢ်တၢ်ညီဘၣ်နီၤ. အဃိန့ၣ် ကညီဖိသ့ၣ်တဖၣ်နီၤ ဟဲဒီးကူကၤဒီးဆ့ကူဆ့ကၤကညီနီၤ ဖျီၣ်ခံသုးဆ့ကၤသုးထၢၣ်သုးသ့ၣ်တဖၣ်န့ၣ် ဝံၤဒံးတဂ့ၤ, ဝံၤလၢမုၢ်နံၤအဂၤ, ဖဲလီၤထီၣ်7သီတနံၤန့ၣ် သုလဲၤပာ်ဖျါသးန့ၣ် လဲၤလၢကညီဖိစ့စ့န့ၣ်နီၤ လဲၤပာ်ဖျါထီၣ်ဒီးမ့ၢ်အီၤလဲၣ် တၢ်မၤအၢမၤသီပပှၤကလုာ်နီၤ တၢ်လီၤမ့ၣ်ပိၢ် ထံဖိကီၢ်ဖိကမျၢၢ်ဘၣ်သံဘၣ်ဂီၢ်သ့ၣ်တဖၣ် အတၢ်တဂံၤတဘၣ်သ့ၣ်တဖၣ်န့ၣ် သုဘၣ်ပာ်ဖျါထီၣ် အသဲၣ်သုးတီၢ်ထါဘၣ်ပျး ဒီးကလုာ်ဂၤန့ၣ် ကကွၢ်ကၠိဝဲပှၤသ့ၣ်တဖၣ်ဟဲမၤမတၤလဲၣ်န့ၣ် ကထံၣ်ဝဲဒၣ် symbol အီၤ ဟဲပာ်ဖျါမ့ၢ်အီၤလဲၣ် တၢ်မၤအၢမၤသီ လၢထံလီၢ်ကီၢ်ပူၤတကပၤနီၤ ဒ်န့ၣ်ဒ်န့ၣ် ပှၤကနၢ်ပၢၢ်ဝဲမ့ၢ်နီၤ. အဃိန့ၣ် ယအဲၣ်ဒိးလၢသုကလဲၤဃူဃူဖိးဖိးနီၤ ပှၤလၢလဲၤသ့ၣ်တဖၣ်န့ၣ် ယအဲၣ်ဒိးတဲသုနီၤ သုမ့ၢ်ဒၣ်မၤထူရၤလီၤ. သုမ့ၢ်ဒၣ်ပှၤတဂၤလၢ သုအဲၣ်သုပှၤကလုာ် သုမ့ၢ်ဒၣ် သုလဲၤဒုးတၢ်လၢ တၢ်ဒုးလၢထံရူၢ်ကီၢ်သဲးကျဲတဘိစ့ၢ်ကီးလီၤ. သုဒုးန့ၢ်က့ၤသုပှၤကလုာ် မိၣ်န့ၢ်သးလီတၢ်သဘျ့ မ့ၢ်ဧါနီၤ. မ့ၢ်ဒၣ်သုလဲၤဒုးတၢ်လၢ အဝဲဒၣ် တၢ်ဒုးကျဲတဘိယမ့ၢ် အဲၣ်ဒိးတဲမ့ၢ်နီၤ. အဃိန့ၣ်ဒီး သုတၢ်ဂီၤတၢ်ဖီၣ်န့ၣ် အဒိမ့ၢ်ဧါ ဒိဃာ်မးတယၣ်နီၤ ကွဲးနီၣ်ဃာ်ဒီး အဝဲအဒံးမုၢ်နံၤမုၢ်သီခဲလၢာ် လၢ notebook မ့ၢ်ဂ့ၤနီၤ မၤနီၣ်ဃာ် ဘၣ်မနုၤဃိလဲၣ် သုလဲၤဒ်န့ၣ် သုဒိဃာ်တၢ်ဂီၤမးတယၣ်န့ၣ် မုၢ်တနံၤဃၣ်ဃၣ်နီၤ သုဖိသုလံၤန့ၣ် ကဒိၣ်ထီၣ်န့ၣ် ကအိၣ်မ့ၢ်ဧါနီၤ ကထံၣ်ဝဲဒၣ်နီၤ တဘျီဃီမ့ၢ်ဧါ ယမိၢ်ယပၢ်ယနီၢ်ယကၠီယပုၢ်ယဝဲၢ်သ့ၣ်တဖၣ်နီၤ လဲၤဃ့ထံဃ့ကီၢ်လၢအပှၤကလုာ်အဂီၢ်မ့ၢ်ဧါ လဲၤပာ်ဖျါသးလၢဟံၣ်ဝါမ့ၢ်ဧါနီၤ ဃူဃူဖိးဖိးနီၤ လီၢ်ကီၢ်ဂ့ၤအပှၤကလုာ်ကအိၣ်ဒီးတၢ်သဘျ့အဂီၢ်န့ၣ်နီၤ အဝဲန့ၣ်တၢ်ဂီၤတၢ်ဖီၣ်သ့ၣ်တဖၣ်သုပာ်လီၤသုကွၢ်လီၤလၢသုဟံၣ်န့ၣ် သုကွဲးတၢ်ဒံးမုၢ်နံၤမုၢ်သီသ့ၣ်တဖၣ်ကကနၤ လီၤဝဲဒၣ်လၢသုဖိသုလံၤန့ၣ် ကကဲတၢ်စံၣ်စိၤတဲစိၤလၢသုမ့ၢ်ဒၣ်မၤထူရၤလၢသုပှၤကလုာ်အဂီၢ် အဝဲန့ၣ်မ့ၢ်ဒၣ်ကျဲဂ့ၤကတၢၢ်ဖးဒိၣ်တဘိညါ ယအဲၣ်ဒိးဟ့ၣ်ဂံၢ်ဘါသုဒ်န့ၣ် မုၢ်မုၢ်ခွါခွါခဲလၢာ်ခဲဆ့လၢသုလဲၤသ့ၣ်တဖၣ်နီၤ ဒိတၢ်ဂီၤမ့ၢ်ဧါ လၢဟံၣ်ဝါမဲာ်ညါန့ၣ် ဒိဃာ် တၢ်ကစီၣ်သ့ၣ်တဖၣ်န့ၣ် ကဟံးန့ၢ်သု တၢ်ဂီၤအိၣ်စ့ၢ်ကီးလီၤ. တနီၤ social media ဖီခိၣ်သ့ၣ်တဖၣ်နီၤ ပကပာ်လီၤအိၣ်စ့ၢ်ကီးလီၤ ဝဲဒၣ်နာ်က့မ့ၢ်ဧါနီၤ. အဃိန့ၣ် ကအိၣ်တ့ၢ်နီၤ လီၤစိၤမး လၢတၢ်စံၣ်စိၤတဲစိၤလၢသုဖိကၠိလံၤကၠိနီၤ သုမ့ၢ်ဒၣ် ကညီဖိ လၢသုအဲၣ်သုပှၤကလုာ်နီၤ သုလီၢ်ကီၢ်အံၤ သုပှၤကလုာ်ကအိၣ်ဒီးထံသဘျ့ကီၢ်သဘျ့မ့ၢ်ဧါနီၤ ကအိၣ်ဘၣ်မုာ်မုာ်ခုၣ်ခုၣ်န့ၣ် မ့ၢ်ဒၣ်သုလဲၤပာ်ဖျါသး သုပှၤကလုာ်အဂီၢ်န့ၣ် မ့ၢ်ဒၣ်သုလဲၤဒုးတၢ်လၢထံရူၢ်ကီၢ်သဲးကျဲတဘိစ့ၢ်ကီးလီၤ လၢသုပှၤကလုာ်အဂီၢ်လီၤမး ယအဲၣ်ဒိးတဲမးနီၤ တမ့ၢ်လၢဖီၣ်ထီၣ်ကျိဒုးလဲၤလဲၤလၢပှၤကလုာ်အဂီၢ်မ့ၢ်ဧါနီၤ တၢ်ခဲလၢာ်န့ၣ် တဂၤလၢသနၢၣ်န့ၣ် မ့ၢ်ဒၣ်လၢ ပမၤတၢ်လၢပပှၤကလုာ်အဂီၢ်လၢ အဝဲဒၣ် တၢ်သဘျ့အဂီၢ်လီၤ ယအဲၣ်ဒိးတဲမးနီၤ တၢ်ဒုးကျဲတဘိဘိစ့ၢ်ကီးလီၤမးနီၤ ယအဲၣ်ဒိးတဲ တၢ်ဒုးလၢမ့ၢ်လၢ ဘၣ်လိၣ်ကၠီၤကျိဝါမးနီၤ သုလဲၤပာ်ဖျါသးဒ်န့ၣ် အတဟီၣ်ဆူၣ်ဒိၣ်န့ၢ်ဒံး အဝဲဒၣ်လၢ ပှၤလၢခးလၢကျိဒံး မ့ၢ်တဲမးနီၤ ကျိန့ၣ် ပိၢ်ထီၣ်ဒရၤဒီးဝံၤဘျီန့ၣ် ပိၢ်ဖးသးဒီဝံၤလီၤပ့ၤလီၤ သုလဲၤဒ်န့ၣ် လၢ social media အပူၤန့ၣ် ကလီၤဝဲ တကးဘၣ်သုတၢ်စံၣ်စိၤတဲစိၤနီၤ သုတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ပှၤကပာ်ပနီၣ်ဃာ်လီၤကၠိညါလီၤမၢ်တန့ၢ်ဘၣ်မးနီၤ အဝဲန့ၣ်သီၣ်တဟီၣ်န့ၣ် အကလုၢ်သီၣ်န့ၣ် ပတုာ်တန့ၢ်နီတဘျီလီၤမး ယအဲၣ်ဒိးတဲမးနီၤ အဝဲန့ၣ် မ့ၢ်ဒၣ်တၢ်ဒုးလၢတဟီၣ်ဖးဆူၣ်တခါမးနီၤ အဝဲန့ၣ် ပကတဲလၢဒုၣ်ဒါသ့ၣ်တဖၣ်န့ၣ် ပျံၤဝဲဒိၣ်ကတၢၢ်လၢကျဲဝဲန့ၣ်လီၤ. အဝဲန့ၣ်သုဘၣ်သ့ၣ်ညါ အဃိန့ၣ်ဒီး လဲၤမ့ၢ်အါ ဟ့ၣ်ဂံၢ်ဘါသုလီၤနီၤ ယမ့ၢ်အိၣ်လၢ US နာ်က့ ယကလဲၤယံၤ ဖဲဖဲပအိၣ် Australia နာ်က့ ဟဲမ့ၢ်အါ ပတၢ်ရဲၣ်တၢ်ကျဲၤအိၣ်စ့ၢ်ကီးလီၤ. ပှၤခိၣ်ပှၤနၢ်ရဲၣ်ကျဲၤဝဲအိၣ် လၢအဝဲဒၣ် Harbour Crossing နီၤ နီၣ်ဂံၢ်60နီၤ Mosman နီၤ Drive နီၤ ဒုးတီၢ်လီၤ Mosman Drive နီၣ်ဂံၢ်60န့ၣ် သုဟဲအီၤနီၤ Wednesday မုၢ်ဟါလီၤ တနံၤဃီဒီးပပှၤကလုာ်လၢအိၣ်ဝဲဒၣ်လၢကီၢ် USA သ့ၣ်တဖၣ်န့ၣ်လီၤနီၤ လဲၤပာ်ဖျါသးစ့ၢ်ကီး ပဝဲနာ်က့န့ၣ် ပအိၣ်လၢ Australia Melbourne တၢ်ပၢန့ၣ် လၢတြီးနီၤ လၢ Mosman Drive နီၤ နီၣ်ဂံၢ်60 Mosman Drive ဖျၢၣ်န့ၣ်နီၤ လဲၤအါအါစ့ၢ်ကီးနီၤ တၢ်ရဲၣ်တၢ်ကျဲၤအိၣ်စ့ၢ်ကီးလီၤ ပှၤခိၣ်ပှၤနၢ်နာ်က့နီၤ ကဆီၣ်ထွဲပပှၤကလုာ်လၢ လဲၤလၢဟံၣ်ဝါစ့ၢ်ကီးနီၤ အဃိန့ၣ်ဒီး တၢ်ရဲၣ်တၢ်ကျဲၤအိၣ်ကလုာ်ကလုာ်စ့ၢ်ကီးလီၤ ယဆိကမိၣ်နီၤ အဝဲန့ၣ် ယတနၢ်ပၢၢ်ယဘၣ်နီၤ ယကလဲၤကွၢ်ဒီး ယကလဲၤဟ့ၣ်ဂံၢ်ဘါစ့ၢ်ကီးနီၤ အဝဲန့ၣ်ဒ်န့ၣ် တၢ်ကစီၣ်န့ၣ်ကလီၤစ့ၢ်ကီးနီၤ လၢအမဲရကၤယ့ၣ် ဖဲဖဲပအိၣ်နာ်က့န့ၣ် ကလီၤဝဲက့ၤ မ့ၢ်ဖဲအသ့မ့ၢ်နီၤ အဝဲန့ၣ်ခီန့ၣ် ယအဲၣ်ဒိးတဲနီၤ ပှၤလၢဟဲပာ်ဖျါသး ပှၤလၢဟဲဆီၣ်ထွဲသ့ၣ်တဖၣ်န့ၣ် မ့ၢ်ဒၣ်ပမၤလၢပပှၤကလုာ်အဂီၢ်နီၤ လၢထံရူၢ်ကီၢ်သဲးကျဲခဲလၢာ်လီၤ ပဆီၣ်ထွဲလိာ်သးလီၤမ့ၢ် ယအဲၣ်ဒိးတဲမ့ၢ်နီၤ အဃိန့ၣ် ဟဲမ့ၢ်အါ ပှၤလၢအိၣ်လၢကီၢ် USA သ့ၣ်တဖၣ်န့ၣ် လဲၤမ့ၢ်အါ သရၣ် Kevin နာ်က့န့ၣ် ညါအိၣ်ထီၣ်လံက့ၤ မ့ၢ်အကစၢ်နာ်က့ ခါဆူညါပှဲၤနံၣ်မးလဲၣ်နီၤ ပကဟ့ၣ်ဘၣ်တၢ်ခွဲးတၢ်ယာ်လၢပကဘၣ်လဲၤပာ်ဖျါကဒီးသးန့ၣ် ခီမ့ၢ်အဲၣ်ဒိးတဲဝဲဒၣ်လၢ ဘၣ်သ့ၣ်သ့ၣ်တဝီညါအံၤန့ၣ် လီၢ်ခံကတၢၢ်တဘျီအမၤပတဲတဘၣ်ဘၣ်မ့ၢ် တဲဝဲအဃိန့ၣ်နီၤ တမ့ၢ်တၢ်ညီဘၣ်မ့ၢ်နီၤ အဃိန့ၣ် ထီဘိပတဲလီၤနီၤ တၢ်လၢဟံၣ်ဝါန့ၣ်နကလဲၤ ဖဲအမဲာ်ညါကရၢၢ်ပူၤန့ၣ် တဲတဂ့ၤ ကရၢၢ်ချၢမးန့ၣ် ပှၤတဟ့ၣ်နၤတၢ်ပျဲဘၣ် နမ့ၢ်တသ့ၣ်ညါလီၤသးဒီး ပှၤခိၣ်ပှၤနၢ်ဘၣ်မူဘၣ်ဒါလီၤတံၢ်လီၤဆဲးလၢကီၢ် USA ဘၣ်န့ၣ် အံၤ ပၢၢ်တုၤလၢ သရၣ် Kevin ဒီးပှၤသ့ၣ်တဖၣ်နီၤ ဖးမ့ၢ်ထၢသ့ၣ်တဖၣ်တၢ်ကရၢကရိမၤသကိးဝဲနီၤ ဃ့န့ၢ်တၢ်လၢပပှၤကလုာ်ကညီဖိဒီတကလုာ်အဂီၢ်နီၤ ပၢၢ်တုၤလၢ ထံၣ်လိာ်သးဒီးပှၤခိၣ်ပှၤနၢ်နီၤ ပဒိၣ်ပပှၢ်သ့ၣ်တဖၣ်လၢ USA နီၤ လၢ မဲာ်တကိးမဲာ်ဆ့ၣ်နီၤ တဲတကိးတၢ်သ့လၢခိၣ်စပွဲခိၣ်န့ၣ် နဆိကမိၣ်ကွၢ်ဒ်နီၤ တမ့ၢ်တၢ်ကလီကလီဘၣ်နီၤ ပဘၣ်စံးဘျုးအီၤ မ့တမ့ၢ်လၢဖးမ့ၢ်ထၢသရၣ် Kevin သ့ၣ်တဖၣ်တၢ်ရဲၣ်တၢ်ကျဲၤဘၣ်န့ၣ် မတၤတဂၤလဲၣ် ပာ်သးလၢကူၣ်ဘၣ်ကူၣ်သ့အသ့အဘၣ်သ့လံာ်သ့လဲၢ်အဖျဲး သုကလဲၤဃ့တၢ်ခွဲးတၢ်ယာ်လၢသုကလဲၤပာ်ဖျါသးလၢဟံၣ်ဝါန့ၣ် no ကျဲတအိၣ်လၢသုဂီၢ်နီတဘိဘၣ်. ပှၤတဟ့ၣ်သုတၢ်ခွဲးတၢ်ယာ်ဘၣ်. သုဘၣ်သ့ၣ်ညါ, တနီၤနီၤထံၣ်ကမၣ်သရၣ်ခဲဖ့အိၣ်ဒံး တဲဝဲဒၣ်လၢကီၤလၤဝါ သရၣ်ခဲဖ့န့ၣ်နီၤ, မုၢ်တနံၤန့ၣ် ကဒိၣ်စိလၢပှၤကညီဖီခိၣ်နီၤ, ကအဲၣ်ဒိးဟံးတၢ်စိတၢ်ကမီၤနီၤ, အဲၣ်ဒိးဒိၣ်စိပှၤဘၣ်ကနၣ်က့ၤအကလုၢ်လီၤ, အဲၣ်ဒိးအိးဆိးက့ၤပှၤကညီလီၤ, အဲၣ်ဒိးခဲခဲန့ၣ်အဃိန့ၣ် ဆဲးကရၢ်သးလၢပှၤကညီဖီခိၣ်အဃိန့ၣ် တီခိၣ်ရိၣ်မဲဒၣ် ပှၤထံၣ်ကမၣ်ဒီး ပှၤအဲၣ်ပှၤလံ ပှၤလူၤဂုာ်ကျဲးစၢးမၤစၢၤပှၤမ့ၢ် ပှၤဟ့ၣ်လီၤပှၤသးလံ, ဒ်သိးပပှၤကညီကအိၣ်တၢ်ခွဲးတၢ်ယာ်တၢ်သဘျ့န့ၣ်နီၤ, ပပှၤကညီန့ၣ် လဲၤတဖျိက့ၤတဘၣ်မ့ၢ်နီၤ, တဲတၢ်ခွဲးတၢ်ယာ်တအိၣ်ဘၣ်န့ၣ် ပှၤအိးထီၣ်န့ၢ်ကျဲ ပှၤမၤစၢၤပှၤလံ, တနီၤနီၤထံၣ်ကမၣ်အီၤအိၣ်ဒံးန့ၣ် ဖးနးသံန့ၣ်နီၤ, ပှၤပှၤအံၤ ဖးနးဝဲကျါနီၤ, အအိၣ်, တဲဒၣ်ဒ်န့ၣ်နၢ်ဟူ, တဲဒၣ်သရၣ်ခဲဖ့န့ၣ် တဲဒၣ်တၢ် အဲၣ်ဒိးဒိၣ်စိဒိၣ်ကမီၤလၢပှၤကညီဖီခိၣ်လီၤဒ်နီၤ, ဟံးစိဟံးကမီၤဘၣ်သးအဃိန့ၣ်လီၤနီၤ, အဲၣ်ဒိးလဲၤဆဲးလဲၣ်သးဒ်နၤလၢဟံၣ်ဝါမတၤ ပှၤတကျါပှၤဖးနးဝဲတၢ်ထံၣ်ဒ်န့ၣ်တကလုာ်န့ၣ် နးတချုး, နကွၢ်လၢအကစၢ်န့ၣ် အတဲတၢ်ကျါန့ၣ် ယသ့ၣ်ညါ, အတကျၢၢ်တၢ်နီတမံၤဘၣ်တဲနၤ, ကီၤလၤဝါတတိၤမးတဲတဘၣ်ဘၣ်, အီၣ်မ့ၤအီထံန့ၣ်မးန့ၣ် တဲပီးဘၣ်လီၤ, လၢပှၤမၤစၢၤပပှၤကလုာ်နီၤ, ပှၤအိးထီၣ်ကျဲတၢ်ခွဲးတၢ်ယာ်ကျဲဖးဒိၣ်တဘိလၢ လီၤဘီလီၤမုၢ်လၢဟီၣ်ခိၣ်ဒီတဖျၢၣ်နီၤ, ပှၤဂုာ်န့ၢ်ဂ့ၤ ပပှၤကလုာ် ကညီဖိကအိၣ်ဒီးထံသဘျ့ကီၢ်သဘျ့နီၤ, ကီၢ်သူလ့ၤအဂီၢ်န့ၣ် ပှၤမၤစၢၤပှၤလံ, ထံၣ်ကမၣ်ဒံးပှၤကညီအိၣ်ဒံးနီၤ, ဖးနး နးတချုးဘၣ်တဲဝဲ နးသံဝဲကျါနီၤ, တၢ်တဲဃုာ်တမုာ်လံနီၤ, ဒီပုၢ်ဝဲၢ်သုဆိကမိၣ်ဝဲဒ်နီၤ, အဃိန့ၣ် အဲၣ်ဒိးတဲနီၤ, ပပှၤကလုာ်လၢသူၣ်ဆူၣ်သးဆူၣ်လၢကလဲၤသ့ၣ်တဖၣ်န့ၣ်နီၤ, လဲၤမ့ၢ်အါ လဲၤဃုဃုဖီဖီ ယအဲၣ်ဒိးတဲမ့ၢ်နီၤ, မ့ၢ်ဒၣ်သုကွဲးဃီၤ သုတၢ်စံၣ်စိၤတဲစိၤနီၤ, လၢသုဖိကၠိလံၤကၠိ အတၢ်ပနီၣ်တခါလီၤ, အဝဲန့ၣ်မ့ၢ်ဒၣ်သုအဲၣ်သုပှၤကလုာ် သုဆီၣ်ထွဲ သုလဲၤဃ့စၢၤ သုပှၤကလုာ် လၢအဝဲကထူၣ်ဖျဲးထီၣ်လၢကုၢ်လီၤ, သုကလဲၤပာ်ဖျါထီၣ်က့ၤနီၤ, သုပှၤကလုာ် လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်နီၤ, ကဒိးန့ၢ်ဘၣ်က့ၤအထံသဘျ့ကီၢ်သဘျ့ဒၣ်ဝဲနီၤ, ကီၢ်သူလ့ၤနီၤ, ကအိၣ်ဘၣ်မုာ်ခုၣ်ခီန့ၣ် မ့ၢ်ဒၣ်သုအဲၣ်သုပှၤကလုာ်နီၤ, သုပာ်ဖျါသုတၢ်အဲၣ် သုတၢ်မိၣ်န့ၢ်သးလီ သုလီၢ်ကီၢ်အံၤ သုထံသုကီၢ်မ့ၢ်ဧါနီၤ, ခီမ့ၢ်ကီၢ်သူလ့ၤ, အဝဲန့ၣ်မ့ၢ်ဒၣ် တၢ်စံၣ်စိၤတဲစိၤ ဒိၣ်ဒိၣ်မုၢ်မုၢ်တခါလၢသုတၢ်အိၣ်မူပူၤလီၤ. သုဘၣ်သ့ၣ်ညါ သုလဲၤတၢ်လၢဟံၣ်ဝါဝဲန့ၣ် တမ့ၢ်သုလဲၤခီလီလီဘၣ်, ကါလဲလၢာ်ကဘီယူၤလဲလၢာ်နာ်က့ ဆိကမိၣ်တဂ့ၤတၢ်တကျါန့ၣ်နီၤ, ပယီၤဖိတဲဒၣ် လူမသေငွေမစား မ့ၢ်ဧါနီၤ, နမ့ၢ်တသံအီၤန့ၣ် စ့န့ၣ် အတဆှါဘၣ် နဃုဘၣ်လီၤ, နဖံးတၢ်မၤတၢ်မ့ၢ်ကဲန့ၣ် နန့ၢ်စ့လီၤ. ယအဲၣ်ဒိးတဲအဃိန့ၣ် သုတၢ်လဲၤတဘျီန့ၣ် တမ့ၢ်လၢသုလဲၤန့ၣ် သုရှုံးမ့ၢ်ဧါ သုမၠးလဲၤလဲၤမ့ၢ်တဲလိၤလိၤနီၤ, အဃိန့ၣ် လဲၤမ့ၢ်အါ ပမ့ၢ်တဲလၢပှၤပှ့ၤတၢ်ဆါန့ၣ် မၠးလဲၤလဲၤလီၤ, အစိတအိၣ်ဘၣ်မ့ၢ် ယအဲၣ်ဒိးတဲမ့ၢ်နီၤ, အဝဲန့ၣ် သုပှၤကလုာ်နာ်က့န့ၣ် ကသးမံထွဲပိာ်သုခံ ကသးခု, သုပှၤကလုာ်အိၣ်လၢထံလီၢ်ကီၢ်ပူၤန့ၣ် ကထံၣ်သုဂီၤ, ကထံၣ်နၤအီၤ, တကိးဖိတဂၤလဲၤယဲနီၤ, ဖါတံၢ်ဂၤလဲၤယဲ မုၢ်ဂၤလဲၤယဲ ဖိဒိၣ်ဂၤလဲၤန့ၣ် သုသကိးန့ၣ် ကသ့ၣ်ညါအီၤ, ခီဖျိသုအဲၣ်ဆၢက့ၤသုပှၤကလုာ်လၢထံလီၢ်ကီၢ်ပူၤ လိၣ်ဘၣ်က့ၤ တၢ်သဘျ့အဃိန့ၣ် သုလဲၤပာ်ဖျါသး မ့ၢ်ဒၣ်သု ပာ်ဖျါသုတၢ်အဲၣ်သုပှၤကလုာ်မ့ၢ်နီၤ, အဝဲန့ၣ်သုဘၣ်သ့ၣ်ညါအလုၢ်အပှ့ၤ, အဃိန့ၣ် အဲၣ်ဒိးတဲလၢ လဲၤအီၤဃူဃူဖိးဖိး, သုလၢတၢ်မၤနၢၤတစု ယအဲၣ်ဒိးတဲမ့ၢ်နီၤ, နာ်လၢတၢ်စံးတၢ်တီကစၢ်ယွၤနီၤ ကဆိၣ်ဂ့ၤသု, ကလဲၤတၢ်ဒီးသု, တၢ်စံးတၢ်ကတိၤလၢပခိၣ်ပနၢ်ကစံး ကတဲလီၤသ့ၣ်တဖၣ်န့ၣ်နီၤ ပမုၢ်လၢ်လၢ ကစၢ်ယွၤသးစီဆှံကထီၣ်ဘၣ်ဝဲဒၣ် ကီၢ် US ခိၣ်နၢ်သ့ၣ်တဖၣ်နီၤ ပဒိၣ်ပပှၢ်သ့ၣ်တဖၣ်သူၣ်သးဒီး ကတိစၢၤမၤစၢၤက့ၤပပှၤကလုာ်နီၤ, ဒီးကအိၣ်ဘၣ်ထံသဘျ့ကီၢ်သဘျ့နီၤ, ကအိၣ်ဘၣ်မုာ်ခုၣ်ခုၣ်ကပူၤဖျဲးဒီးတၢ်ကီတၢ်ခဲသ့ၣ်တဖၣ်လၢဒုၣ်ဒါတၢ်မၤအၢမၤသီနီၤ, အဝဲန့ၣ်မ့ၢ်ဒၣ်တၢ်ဆၢမုၢ်လၢ်လီၤနီၤ. တၢ်ဘျုးလီၤ, ယတဲဒၣ်ဒီးကမူၤကမၣ်မ့ၢ်အိၣ်ဒီး လီၤတဲာ်မ့ၢ်အိၣ်ဒီးသုမၤပှဲၤက့ၤနီၤ, ဝံသးစူၤယၤ, ကမၣ်မ့ၢ်အိၣ် ဒီးလၢအဂ့ၤ လၢကဲဘျုးကဲဖှိၣ်သ့ၣ်တဖၣ်သုဟံးန့ၢ်သ့လီၤနီၤ. အဝဲန့ၣ် ယတဲလီၤဝံၤဒီးယမူဒါဝံၤလံနီၤ, တဟါညါဒုး အိၣ်ဂ့ၤလၢခရၢစိကမံလီၤ. တဲတဲတဲမ့ၢ်တၢ်ချံပအိၣ်ရၣ်ဒီးမူဒါ ပှၤပၢၢ်ထီၣ်ဂီၤနၤ သၢနၣ်ရံၣ်လွံၢ်နၣ်ရံၣ်ဘၣ်က့ၤသၢကိးမုၢ်ဂီၤအဃိန့ၣ်, OK နီၤ, တၢ်ဘျုးလီၤ ယွၤဆိၣ်ဂ့ၤနီၤ, တမံၤတမံၤဒီးပကဆၢဂ့ၤဆၢဝါလိာ်သးနီၤ, မ်ယွၤဆိၣ်ဂ့ၤသုခဲလၢာ် လၢသုအဲၣ်ဒိးကနၣ်တၢ်ခဲလၢာ်နီၤ, အိၣ်ကၢဃီအိၣ်ဆူၣ်အိၣ်ချ့နီၤ, ဃူဃူဆူတၢ်မၤနၢၤ အဲၣ်လိာ်ကွံလိာ်သးခဲလၢာ်နီၤ, တၢ်ဘျုးလီၤ.